ဂီၤလၢအဂ့ၤ ဟါလၢအဂ့ၤ နၤလၢအဂ့ၤကိးဂၤဒဲးလီၤ. တဂီၤညါအံၤ မုၢ်ဝါထီၣ် 4 နၣ်ရံၣ်မ့ၢ်နီၤ, ခဲအံၤပၢၢ်ထီၣ်လၢ 3 နၣ်ရံၣ်လံ, ပၢၢ်ထီၣ်လၢ 3 နၣ်ရံၣ်ဒီး မံတန့ၢ်လၢၤဘၣ်, မံတန့ၢ်လၢၤဘၣ်အဃိဒီး ကပဲာ်ထံနီၤဖးတၢ်တစဲးဖိ, ပှၤကညီဖိ အဝဲကီၢ်ပူၤကီၢ်ချၢခဲလၢာ်, တဂၤလၢတဂၤမ့ၢ်နီၤ, တဂၤလၢနၤတဲသ့ယၤတဲသ့ဒီးတဲ, တဂၤလၢနၤတဲသ့ယၤတဲသ့ဒီးတဲ DKBA ဒီးတဲ BGF တဲ, အဒိ DKBA အ BGF တဖၣ်န့ၣ်ဒီး ပှၤသုကဆိကမိၣ်ဒီးသုသးလၢ ယထီဒါဘၣ်ယကရၢမိၢ်ပှၢ်ဃီမတၤဒုဧါန့ၣ် တဲတၢ်တဘူၣ်ဘၣ်, ယန့ၣ်တလိၣ်ဘၣ်နီၤ, ပှၤလၢအတဲတၢ်မ့ၢ်တဘူၣ်ဘၣ်န့ၣ် ကဘၣ်မ့ၢ်ဝဲဒၣ်လၢပှၤဖီၣ်စုကဝဲၤ ပှၤသုးဖိ DKBA အ BGF အ PC အသုးဖိတဖၣ်န့ၣ် တဲတၢ်မ့ၢ်တဘူၣ်ဘူၣ်ဘၣ်ဆိ, လၢပှၤကမျၢၢ်သ့ၣ်တဖၣ်န့ၣ် ပတဲတၢ်ကဘၣ်ဘူၣ်, သုးတဖၣ်လၢအထီဒါဝံၤဝီၤလီၤသးသ့ၣ်တဖၣ်န့ၣ် သုတဲတၢ်မ့ၢ်တဘူၣ်ဘၣ်, ဒီး ပှၤလၢသုးလၢဟဲစံၣ်လၢကီၢ်ချၢတဖၣ်န့ၣ် သုးလၢအဝဲအကဲသုးလၢညါ အဝဲဟဲစံၣ်လၢကီၢ်ချၢတဖၣ်န့ၣ်မ့ၢ် အဟဲစံၣ်လီၤမ့ၢ် တၢ်တဲလၢဟဲဟး အဟဲထီၣ်ကယီကယီတမံၤက့ဘၣ် တၢ်န့ၣ် ကွၢ်မ့ၢ်လၢဟဲစံၣ် အကဲဝဲဒၣ်သုးလၢပှၤကညီကျါန့ၣ် တဘူၣ်လၢၤဘၣ် တကဲလၢၤဘၣ် တမုာ်လၢၤဘၣ်, ဒီးအဝဲဟးမ့ၢ် ပတဲလၢအစံၣ်အီၤဒီးကနၣ်တမုာ်ဘၣ် သုးလၢကီၢ်ချၢတဖၣ်အံၤန့ၣ် အဝဲကဲဝဲဒၣ်သုးတမုာ်လၢၤဘၣ်, ကဲတမုာ်လၢၤဘၣ်ဒီး အဝဲဟဲထီၣ်လၢကီၢ်ချၢ သုးတဖၣ်အံၤ သုတဲလီၤတၢ်မ့ၢ်ဘူၣ်ဒီးတဲ တဲမ့ၢ်တဘူၣ်ဘၣ်ဒီးဆိလၢ အဝဲကရၢလီၤဖးတဖၣ်န့ၣ် သုတဲတၢ်သုထီဒါဘၣ်ကရၢမိၢ်ပှၢ်ဝဲ တၢ်တဖၣ်န့ၣ်အဃိန့ၣ်ဒီး အဝဲဒၣ်သုတဲတၢ်မ့ၢ်ဘူၣ်ဘၣ်ဆိ မ့ၢ်လၢကမျၢၢ်ဒီး ပဘၣ်တဲတၢ်လၢအဘူၣ်လီၤမ့ၢ်နီၤ, ပှၤလၢကဲကမျၢၢ်သ့ၣ်တဖၣ်တဲတၢ်လၢအဘူၣ်ကလဲၣ်န့ၣ်, အအံၤန့ၣ် ပမ့ၢ်ကွၢ်ကဒါက့ၤနီၤ, ပမ့ၢ်ကွၢ်ကဒါက့ၤန့ၣ်နီၤ တၢ်သးဝံၣ်ဖိတယုၢ်တဲဝဲဒၣ်ကလဲၣ်နီၤ, ဖိဒိၣ်မုၣ်ဖိတၢ်လံၤမုၣ်ဖိတဂၤတဲဝဲဒၣ်လၢ အဝဲဒၣ်သးဝံၣ်တဘၣ်လၢၤဘၣ်, ယကအိးထီၣ်ပၠးသုလၢခံတဘျီ တဲဝဲဒၣ်လၢ အဝဲဒၣ်မိၢ်မိၢ် ယဆိကမိၣ်ကမၣ်နၤ တဲဝဲဒၣ်လၢ နတီၢ်ယၤလၢနီၣ်က့ဖိမ့ၢ်နီၤ, နတီၢ်ယၤလၢနီၣ်က့ဖိန့ၣ်ဒီး အဝဲဒၣ်ယဆိကမိၣ်လၢ ခီပညီနတအဲၣ်ယၤဘၣ်ကန့ၣ်သၢနီၤ, တၢ်ပိာ်မုၣ် အဝဲတၢ်လံၤမုၣ်ဖိဂၤတဲဝဲဒၣ်န့ၣ် အခီပညီလၢခံကတၢၢ်လီၤန့ၣ် တဲဝဲဒၣ် လၢနတီၢ်ယၤလၢနီၣ်က့ဖိန့ၣ် အခါအံၤ ယနၢ်လိၤထီၣ်ဒီး ယကဲထီၣ်ပှၤလုၢ်ဒိၣ်ပှ့ၤဒိၣ်နီၤ, အဃိန့ၣ်ဒီး တၢ်ဂ့ၢ်ဝဲန့ၣ်န့ၣ် အအံၤ KNU ဂ့ၤ ကရၢလီၤဖးမ့ၢ်ဂ့ၤ, KNU ဂ့ၤ ကရၢလီၤဖးမ့ၢ်ဂ့ၤန့ၣ် မ့ၢ်ဆိကမိၣ်ထံဂ့ၤန့ၣ် KNU န့ၣ် ကဘၣ်တဲပယီၤလီၤ, ကဘၣ်တဲမ့ၢ်အီၤလဲၣ်လီၤ, ကဘၣ်တဲဝဲမ့ၢ်အီၤလဲၣ်မတၤ, ပၢ်မ့ၢ်အီၤလဲၣ်ဧၢ, ပၢ်မ့ၢ်အီၤလဲၣ်ဧၢ လၢနတီၢ်ယၤလၢနီၣ်လဲၣ်အဃိန့ၣ် အခါအံၤ KNU နၢ်လိၤထီၣ်က့ၤမး, ကန့ၣ် ပၢ်ယနၢ်လိၤထီၣ်က့ၤမး ကတဲဝဲဒ်န့ၣ်ဒီး ဒ်သိး KNU နာ်က့ အဝဲတပၣ်အံၤဒီး ပှၤကညီဖိဖၣ်ဒီး မ့ၢ်လၢပယီၤတီၢ်ပျိၢ်အဃိန့ၣ်ဒီး အခါအံၤန့ၣ် အကဲထီၣ်က့ၤပှၤလုၢ်ဒိၣ်ပှ့ၤဒိၣ် အဝဲဟဲထီၣ်စံၣ်လၢကီၢ်ချၢအိၣ်ဘၣ်လၢဟံၣ်တၢပူၤမး, အပိၢ်စၢ်န့ၣ် မ့ၢ်တဲဝဲဒ်န့ၣ်သ့က့ၤ မ့ၢ်လၢ အဝဲပယီၤ အဝဲတဲ KNU အကတဲပၢ်ပယီၤမ့ၢ်အီၤလဲၣ်ဧၢနီၤ, မ့ၢ်လၢနဒွဲၣ်သီခါဖၠၣ်ဒီးနဒွဲၣ်တရီအဃိန့ၣ် လၢညါသီခါဖၠၣ်န့ၣ် အဆံးလၢညါန့ၣ် တဖျၢၣ်န့ၣ် တကလီၢ်ကံယိလီၤ အခါပတ့တုၤလၢအကလီၢ် 100, အဃိန့ၣ် မ့ၢ်လၢပၢ်ပယီၤတီၢ်ပျိၢ်လၢနီၣ်လဲၣ်အဃိ ယပၢ်တီၢ်ယၤအဃိန့ၣ် အခါယကဲထီၣ်ပှၤလုၢ်ပှ့ၤဒိၣ်ဒီး မ့ၢ်ကန့ၣ်သ့က့ၤ မ့ၢ်လီၤလၢကရၢလီၤဖးခဲလၢာ်န့ၣ်ဒီး အကမ့ၢ်တဲထီၣ်ဝဲကါအံၤသ့ဒီး တဲထီၣ်ဝဲဒၣ်လၢ ပၢ် KNU ဧၢနီၤ, ပၢ် KNU ဧၢ မ့ၢ်လၢနတီၢ်ယၤအဃိန့ၣ်ဒီး အခါအံၤန့ၣ် ယပိာ်ထီၣ်က့ၤကျိ ယက့ၤအိၣ်လၢပယီၤကျါအခါန့ၣ် ပယီၤတီၢ်ထီၣ်ပယၤလံဆၣ်ဒံး, အဃိန့ၣ် မ့ၢ်လၢနတီၢ်ယၤလၢနီၣ်လဲၣ်အဃိန့ၣ်ဒီး အခါယကဲထီၣ်က့ၤပှၤလုၢ်ဒိၣ်ပှ့ၤဒိၣ်နီၤ, အဃိန့ၣ် PC ကရၢလၢလီၤဖးခဲလၢာ်န့ၣ် မ့ၢ်တဲဝဲကရၢမိၢ်ပှၢ်န့ၣ် တဲဝဲသ့ လၢညါနတီၢ်ယၤလဲၤလိၤလဲၤပျါဒီး ယနာ်က့ၣ်နတီၢ်ယၤအဃိန့ၣ်ဒီး ယနၢ်လိၤထီၣ်ကဒါက့ၤလံနီၤ, ကန့ၣ်ဒီး တဲယန့ၣ်သ့က့ၤမး မ့ၢ်ဒွးထီၣ်က့ၤတၢ်ဘျုးတၢ်ဖှိၣ်ယၤန့ၣ်အိၣ်, အဃိန့ၣ်ဒီးခဲအံၤန့ၣ် ယကပဲာ်ထံနီၤဖးတၢ်တခါန့ၣ်လၢ ယအဲၣ်ဒိးတဲလၢဘၣ်ဃးလၢ ပယီၤဟဲခးလီၤတၢ်လၢသီခါဖၠၣ်ပူၤမးနီၤ, ပယီၤဟဲခးလီၤတၢ်လၢသီခါဖၠၣ်ပူၤ, လၢသီခါဖၠၣ်, သီခါဖၠၣ်န့ၣ် တဲဝဲဒၣ်လၢ တၢ်ကစီၣ်လၢ KRC အီၤ မတၤလဲၣ်လၢ Karen Story န့ၣ် တဲဒၣ်အခီပညီန့ၣ် သီခါဖၠၣ်တဖျၢၣ်လၢသုးက့ဃုန့ၣ် အဘၣ်တၢ်တ့အီၤလၢမဲာ်ကစးဝဲမဲာ်ကသးတၢ်လီၢ်မး, အဃိန့ၣ် အခါအံၤန့ၣ် အဝဲ အကလီၢ် 100 ညါမးနီၤ, တၢ်လၢအကလီၢ် 100 န့ၣ် လၢ ပှၤခရံာ်ဖိ, ပှၤခရံာ်ဖိလၢအဝဲ ကညီကီၢ်စဲၣ်န့ၣ်နီၤ, လၢကညီကီၢ်သူလ့ၤအပူၤန့ၣ် တၢ်ဘါယွၤသရိာ်တဖျၢၣ်လၢပှၤတ့ဝဲတုၤလၢအကလီၢ် 100 န့ၣ်ဒုး တအိၣ်နီတဖျၢၣ်ဒံးဘၣ်, အကလီၢ် 100 န့ၣ် တအိၣ်နီတဖျၢၣ်ဘၣ်. နာ်က့ မ့ၢ်လၢဝ့ၢ်တကူၣ်ဒုး ပှၤခရံာ်ဖိအတၢ်ဘါတရီအတၢ်သူၣ်ထီၣ်လၢအကျီၢ်လၢကယၤဒုးကအိၣ်မး, လၢဝ့ၢ်တကူၣ်န့ၣ် ပှၤခရံာ်ဖိ ပှၤဘျၢထံအပှၤ